ဆူၣ်လၢ်ကီတဂၢၢ်လီၤ တၢ်ကုၢ်ကုၢ် channel မိၢ်ပၢ်ဖံဖု ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီတံၤသကိးသးဘီၣ်မုၣ်ခွါ ကညီဖိပိာ်ဖိစီၤဖိသ့ၣ်ကိးဂၤဒဲး ပြးထံၣ်လိာ်သးဒီးယၤတၢ်ကုၢ်ကုၢ်, ယတၢ်ဂီၤမူ EP 1 EP အံၤန့ၣ် ယကတဲဂုာ်န့ၢ်နသု ပကညီဖိအတၢ်ဂ့ၢ်နီတစဲးဖိ. ပကညီဖိအံၤန့ၣ် မ့ၢ်လၢယတဂၤတၢ်ထံၣ်ကၠိ လၢယတဂၤတၢ်ကွၢ်ကၠိဖျါန့ၣ် အိၣ်ဝဲဒၣ်ခံဒူၣ်အခါအံၤန့ၣ်နီၤ, အဝဲဖျါထီၣ်ဘၣ်ယၤန့ၣ် အိၣ်ခံဒူၣ်, မ့ၢ်လၢနသုထံၣ်ကၠိလၢနသုတၢ်ကွၢ်ကၠိဖျါန့ၣ် အဖျါဘၣ်နသုပှဲၤဒူၣ်လဲၣ်, မ့ၢ်နသုထံၣ်ကၠိပှဲၤဒူၣ်လဲၣ်ဒီး တၢ်တဖၣ်န့ၣ် ယတသ့ၣ်ညါနၢ်ဟူပျၢ်နသုခံဘၣ်. မ့မ့ၢ်ဒ်သိးလၢယထံၣ်ကၠိ ဒ်သိးလၢယကွၢ်ကၠိဖျါန့ၣ် အခဲအံၤန့ၣ် ပကညီဖိန့ၣ် အိၣ်ဝဲဒၣ်ခံဒူၣ်, တၢတဒူၣ်န့ၣ် အဝဲထံၣ်ကၠိဝဲဒၣ်လၢ NCA အကျဲန့ၣ် အဘျုးအဖှိၣ်ကအိၣ်လၢပကညီဖိအဂီၢ်ဒီး လၢအကမၤလၢထီၣ်ပှဲၤထီၣ်န့ၢ်ဝဲဒၣ်ပကညီအတၢ်မုၢ်လၢ်ကွၢ်ကၠိ, တၢတဒူၣ်န့ၣ် အဝဲထံၣ်ကၠိဝဲဒၣ်ဒ်န့ၣ်, ခံဒူၣ်တဒူၣ်န့ၣ် အဝဲထံၣ်ကၠိဝဲဒၣ်လၢ တၢ်လၢ NCA န့ၣ် အဘျုးအဖှိၣ်အခီပညီလၢ ပကညီဖိအဂီၢ်န့ၣ် တအိၣ်နီတမံၤမံၤဘၣ်. အဝဲခံဒူၣ်တဒူၣ်န့ၣ် အဝဲထံၣ်ကၠိဝဲဒၣ်ဒ်န့ၣ်, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကဘၣ်သ့ၣ်ညါဝဲဒၣ်ဒ်အံၤ, တၢ်လၢ NCA န့ၣ် အဝဲကဲမနုၤလဲၣ်, တၢ်လၢ NCA န့ၣ် မ့ၢ်မတၤတဂၤသူၣ်ထီၣ်ဘှီထီၣ်ဝဲဒၣ်လဲၣ်, တၢ်လၢ NCA န့ၣ် အဝဲကဲမတၤတဂၤတၢ်လဲၣ်, တၢ်လၢ NCA န့ၣ် အဝဲဟဲမဲထီၣ်သး န့ၢ်ပှဲၤနံၣ်လံလဲၣ် ပှဲၤလါလံလဲၣ်, ပကဘၣ်သ့ၣ်ညါဝဲဒၣ်ဒ်န့ၣ်. တၢ်လၢ NCA န့ၣ် ပှၤကိးဝဲဒၣ်တၢ်တဲလၢအဖုၣ်, ပှၤကိးတိၤကၢးဝဲဒၣ်, ပှၤကိးဝဲဒၣ်လၢအညီညီ NCA လၢလံာ်မဲာ်သၣ်သၢဖျၢၣ်န့ၣ် NCA သၢဖျၢၣ်, ပမ့ၢ်ကိးလၢကတၢၢ်တၢၢ်ချးလၢပပှဲၤတၢ်တဲဒ်သိးလၢပတဲတၢ်အံၤန့ၣ် အကိးဝဲဒၣ်လၢ National Ceasefire Agreement, တၢ်လၢ National Ceasefire Agreement န့ၣ် အခီပညီလၢပကညီကျိာ်န့ၣ် ဒ်လဲၣ်. တၢ်လၢ National Ceasefire Agreement အခီပညီလၢပကညီကျိာ်န့ၣ် မ့ၢ်ဝဲဒၣ် ထံကီၢ်ဒီတဘ့ၣ်တၢ်ပတုာ်တၢ်ခးန့ၣ်လီၤ. အဃိန့ၣ်ဒီး တၢ်လၢ NCA န့ၣ် အဝဲကဲဝဲဒၣ်ထံကီၢ်ဒီတဘ့ၣ်တၢ်ပတုာ်တၢ်ခး, ဒီးတၢ်လၢ NCA န့ၣ် မတၤတဂၤသူၣ်ထီၣ်ဘှီထီၣ်ဝဲဒၣ်န့ၣ်လဲၣ်. တၢ်လၢ NCA န့ၣ် ကဲဝဲဒၣ် ဖးဝါဃံသူၣ်ထီၣ်ဘှီထီၣ်ဝဲဒၣ်, ဖးဝါဃံသူၣ်ထီၣ်ဘှီထီၣ်ဝဲဒၣ်ဒီး အဝဲကဘၣ်ကဲဝဲဒၣ် ဖးဝါဃံအတၢ်န့ၣ်လီၤ. ဒီးတၢ်လၢ NCA န့ၣ် အဝဲဟဲမဲထီၣ်သး အဝဲဟဲဖျါထီၣ်သးန့ၢ်ပှဲၤနံၣ်လံလဲၣ် ပှဲၤလါလံလဲၣ်. တၢ်လၢ NCA န့ၣ် တမ့ၢ်လၢအဟဲမဲထီၣ်သး အဟဲဖျါထီၣ်သးန့ၢ်အသီသီသီဝဲဒဲအခါအံၤန့ၣ် တမ့ၢ်လၢၤဘၣ်. တၢ်လၢ NCA န့ၣ် အဝဲဟဲအိၣ်ထီၣ်သးလၢ မုၢ်စိၤပၢ်ဃၣ်လၢမိၢ်လၢ်လၢထးသးကရၢ်လံ, လၢပဖုကီၢ်ခိၣ်စီၤဘးအူကၠံအခ့ၣ်ခါန့ၣ်လံ. လၢပဖုကီၢ်ခိၣ်စီၤဘးအူကၠံအကမၤလၢထီၣ်ဝဲဒၣ်ပကညီအတၢ်မိၣ်န့ၢ်သးလီ, အကမၤလၢထီၣ်ပှဲၤထီၣ်ဝဲဒၣ်ပကညီအတၢ်မုၢ်လၢ်ကွၢ်စိ, ဒ်သိးလၢပကညီဖိတဒူၣ်အံၤ ကပူၤဖျဲးထီၣ်က့ၤလၢ တၢ်မၤနၢၤ တၢ်မၤဃၣ် တၢ်မၤကိၢ်တၢ်မၤဂီၤ တၢ်မၤဖှီၣ်တၢ်မၤယာ်အကျါအဂီၢ်အသိးန့ၣ် ပဖုကီၢ်ခိၣ်စီၤဘးအူကၠံန့ၣ် အဝဲလဲၤဂဲၤလိာ်ဝဲဒၣ်ဒီးဖးဝါဃံ လၢတၢ်မုာ်တၢ်ခုၣ်အကျဲ, လၢတၢ်သွံၣ်တလီၤကၠီၤ လၢတၢ်ညၣ်တလီၤတဲာ်ဘၣ်အကျဲန့ၣ် အလၢထီၣ်ပှဲၤထီၣ်ဧါ, အတလၢထီၣ်ပှဲၤထီၣ်ဘၣ်. အတလၢထီၣ်ပှဲၤထီၣ်ဘၣ်ဘျီန့ၣ်ဒုဒီး ပကညီတၢ်ပၢၢ်ဆၢန့ၣ် ကဘၣ်အိၣ်ထီၣ်န့ၣ်လီၤ. ဒီးတၢ်လၢပဖုကီၢ်ခိၣ်စီၤဘးအူကၠံအလဲၤဂဲၤဒၣ်န့ၣ် အလဲၤဂဲၤလိာ်ဝဲဒၣ်လၢမတၤဒုအကျဲလဲၣ်. ပဖုကီၢ်ခိၣ်စီၤဘးအူကၠံအလဲၤဂဲၤလိာ်ဝဲဒၣ်လၢ NCA အကျဲန့ၣ်လီၤ. အဃိန့ၣ်ဒီး တၢ်လၢ NCA အကျဲန့ၣ် တမ့ၢ်လၢအကမၤလၢထီၣ်ပှဲၤထီၣ်န့ၢ်ဝဲဒၣ် ပကညီအတၢ်မုၢ်လၢ်ကွၢ်စိန့ၣ်ဘၣ်. တၢ်လၢ NCA န့ၣ် အမ့ၢ်လၢထီၣ်ပှဲၤထီၣ် အမ့မ့ၢ်တၢ်မ့ၢ်တၢ်တီ မ့တမ့ၢ်တၢ်ယီၤတၢ်ဘျၣ်ဘၣ်ဒီး အလၢထီၣ်ပှဲၤထီၣ်လၢ ပဖုကီၢ်ခိၣ်စီၤဘးအူကၠံအလဲၤဂဲၤလိာ်ဝဲဒၣ်လၢညါခါန့ၣ်လံ. အဃိန့ၣ် ပကညီဖိခံဒူၣ်တဒူၣ်လၢအဝဲထံၣ်ကၠိဝဲဒၣ် NCA န့ၣ် အဘျုးအဖှိၣ်လၢပကညီဖိအဂီၢ်တအိၣ်နီတမံၤမံၤဘၣ်န့ၣ် အသုထံၣ်ကၠိဝဲဒၣ်ဒ်န့ၣ်, ဒီးလၢပကညီဖိအဝဲထံၣ်ကၠိဝဲဒၣ်လၢ NCA သ့ၣ်မတၤတဖၣ်န့ၣ် အဘျုးအဖှိၣ်ကအိၣ်, အခီပညီကအိၣ်, အကမၤလၢထီၣ်ပှဲၤထီၣ်န့ၢ် ပကညီအတၢ်မုၢ်လၢ်ကွၢ်စိသ့ၣ်မတၤတဖၣ်န့ၣ် ဒီးအသုလူၤပျၢ်မၤထွဲဝဲဒၣ် NCA အကျဲအသနူန့ၣ်လီၤ. ဒ်သိးလၢဖးဝါဃံတဲအသုန့ၣ်ဒီး အသုလူၤပျၢ်မၤထွဲဝဲဒၣ်န့ၣ်လီၤ. ဖးဝါဃံတဲအသုဒ်လဲၣ်, ဖးဝါဃံတဲအသုလၢ ထံကီၢ်တဘ့ၣ်အပူၤ တၢ်မုာ်တၢ်ခုၣ်ကအိၣ်အဂီၢ်အသိးန့ၣ် ထံကီၢ်တဘ့ၣ်မးသုးကဘၣ်အိၣ်ဝဲဒၣ်တဒူၣ်လီၤ. အဃိန့ၣ်ဒီး ဒ်သိးလၢသုးကအိၣ်ဝဲဒၣ်တဒူၣ်အဂီၢ်အသိးန့ၣ် အခဲအံၤန့ၣ် ပကညီဖိလၢအဝဲထံၣ်ကၠိဝဲဒၣ် NCA အကျဲန့ၣ် အကမၤလၢထီၣ်ပှဲၤထီၣ်န့ၢ်ပှၤကညီအတၢ်မုၢ်လၢ်ကွၢ်စိသ့ၣ်မတၤတဖၣ်န့ၣ်ယါ အဝဲကြၢးစၢးလူၤပျၢ်မၤထွဲဝဲဒၣ် ဒီးအသုကွၢ်တလီၤက့ၤပှၤကညီဖိလၢအဒုးဖးဝါဃံအခးဖးဝါဃံသ့ၣ်မတၤတဖၣ်န့ၣ် တမုာ်လၢၤဘၣ်. အသုတဲဝဲဒၣ် ပှၤကညီဖိလၢအဒုးဖးဝါဃံအခးဖးဝါဃံသ့ၣ်မတၤတဖၣ်န့ၣ် ကဲဝဲဒၣ်ပှၤလၢအမၤသဘံၣ်သဘုၣ် ပှၤလၢအမၤကီမၤခဲတၢ်လၢအဘျုးအဖှိၣ်တအိၣ်လၢအသူတထီၣ်အသးတထီၣ်နီတမံၤမံၤဘၣ်. အသုတဲဝဲဒၣ်ဒ်န့ၣ် အခီပညီန့ၣ် အသုကြၢးစၢးဝးဖှိၣ်ဝးတံၢ်ဝဲဒၣ်ပှၤကညီဖိလၢအဒုးဖးဝါဃံအခးဖးဝါဃံသ့ၣ်မတၤတဖၣ်န့ၣ် ဒ်သိးလၢကကဲထီၣ်က့ၤတၢ်တမံၤဃီတခါဃီ, မ့ၢ်ကဲထီၣ်က့ၤတၢ်တမံၤဃီတခါဃီဘျီန့ၣ်ဒုဒီး အသုကက့ၤဘျုးလီၤက့ၤအသုသးလၢဖးဝါဃံအအိၣ်န့ၣ်လီၤ. အဃိန့ၣ် ပှၤကညီဖိသ့ၣ်ကိးဂၤဒဲး နသုဆိကမိၣ်ကွၢ်ဒ်အီၤ ကနဲအခဲအံၤန့ၣ်ဘၣ်န့ၣ် လၢပှၤကညီဖိအစုပူၤန့ၣ် တၢ်စုကဝဲၤတၢ်စုဖီၣ်အိၣ်ဒံးနီၤ. တၢ်စုကဝဲၤတၢ်စုဖီၣ်အိၣ်လၢပှၤကညီဖိအစုပူၤလံဘၣ်ဆၣ်န့ၣ် ဖးဝါဃံန့ၣ် အမၤသံမၤဆါ အမၤကီမၤခဲ အမၤနၢၤပှၤကညီဖိန့ၣ် အိၣ်ဒီဒူၣ်ဒီထၢဒံး အတလီၤယာ်နီတစဲးဒံးဘၣ်. တုၤလၢမုၢ်တနံၤ ပှၤကညီဖိသ့ၣ်မတၤတဖၣ်န့ၣ် ပှၤကညီသုးမုၢ်ဒိၣ်သ့ၣ်မတၤတဖၣ်န့ၣ် မ့ၢ်က့ၤဟ့ၣ်လီၤက့ၤအသးလၢဖးဝါဃံအအိၣ် တုၤလၢပှၤကညီဖိအကျါ ပှၤကညီဖိအစုလိၤ တၢ်စုကဝဲၤမ့ၢ်တအိၣ်လၢၤဘၣ်ဘျီန့ၣ်ဒီး ပှၤကညီဖိန့ၣ် ကဘၣ်သဂၢၢ်ဝဲလိာ်သးဒီး တၢ်ကီတၢ်ခဲ တၢ်ဖီၣ်တၢ်ယာ် တၢ်ကိၢ်တၢ်ဂီၤထဲထဲလဲၣ်. ဆိကမိၣ်ကွၢ် ပှၤကညီဖိပိာ်ဖိစီၤဖိသ့ၣ်ကိးဂၤဒဲး တၢ်နီၢ်ကီၢ်န့ၣ် တချုးလၢအသုကလဲၤမၤဝဲဒၣ် NCA ဒံးဘၣ်န့ၣ် တၢ်လၢအသုကဘၣ်မၤဆိဝဲဒၣ်အလဲၤအူသီကတၢၢ်တထံၣ်မ့ၢ်လၢယတၢ်ထံၣ်ကၠိန့ၣ် အသုကဘၣ်ဝးဖှိၣ်ဝးတံၢ်ဝဲဒၣ် ပှၤကညီဖိလၢအလီၤပျံၤပျါလၢအလီၤဖးသ့ၣ်မတၤတဖၣ်န့ၣ် တုၤလၢအဝဲမ့ၢ်ဝးဖှိၣ်ဝဲဒၣ်တၢ်လီၤပျံၤပျါ တၢ်လီၤဖး တၢ်ပိာ်က့ၤပိာ်ခီသ့ၣ်တဖၣ်န့ၣ် မ့ၢ်ဝံၤဘျီန့ၣ်ဒီး တၢ်တဖၣ်န့ၣ် ကကဲထီၣ်က့ၤဝဲဒၣ်မတၤတဂၤအဂံၢ်အဘါလီၤ. ကကဲထီၣ်ဝဲဒၣ်ကရၢမိၢ်ပှၢ်အဂံၢ်အဘါန့ၣ်လီၤ. ပှၤကညီဖိအံၤ အဂံၢ်အဘါဆူၣ်မးလီၤ. ကဲဝဲဒၣ်အဂံၢ်အဘါဆူၣ်ကတၢၢ်ပှၤတဒူၣ်လၢအိၣ်လၢထံကီၢ်တဘ့ၣ်န့ၣ်အပူၤန့ၣ် တုၤလၢတၢ်လီၤပျံၤလီၤပျါသ့ၣ်မတၤတဖၣ်န့ၣ် မ့ၢ်ကဲထီၣ်က့ၤတၢ်တမံၤဃီတခါဃီဘျီန့ၣ် ကရၢမိၢ်ပှၢ်န့ၣ် အဂံၢ်အဘါကအိၣ်ထဲထဲလဲၣ်. ဘၣ်သ့ၣ်သ့ၣ်န့ၣ်နီၤ ကရၢမိၢ်ပှၢ်အလဲၤမၤဝဲဒၣ် NCA အဝဲလဲၤဟံးန့ၢ်ဝဲဒၣ်တၢ်မုာ်တၢ်ခုၣ် အလဲၤဟံးန့ၢ်ထံလဲၤဟံးန့ၢ်ကီၢ်ဒီးဖးဝါဃံန့ၣ် အကန့ၢ်ဘၣ်ခိၣ်သ့ၣ် အကန့ၢ်ဝဲဒၣ်အခီပညီဒ်လီၤ. ဒ်သိးလၢခဲအံၤန့ၣ် ပှၤကညီဖိ ပကတဲဝဲစါန့ၣ်ဒိၣ်နီၤ ပှၤကညီဖိန့ၣ် အိၣ်ဝဲဒၣ်တဒူၣ်ဃီတထၢဃီလံ. ပှၤကညီဖိန့ၣ် အဂံၢ်ဆူၣ်ဘါဆူၣ်မးခဲအံၤန့ၣ် ဒီးကရၢမိၢ်ပှၢ်သ့ၣ်မတၤတဖၣ်န့ၣ် လိၣ်ဘၣ်ဝဲဒၣ်ထံလိၣ်ဘၣ်ဝဲဒၣ်ကီၢ်ဒီး လဲၤဟံးန့ၢ်ဝဲဒၣ်လၢဖးဝါဃံအိၣ်, ဟဲဖးဝါဃံဧၢ ခဲအံၤဒီး ပတမၤတၢ်ဒုးတၢ်ယၤလၢၤဘၣ်, ပတအဲၣ်ဒိးတၢ်ဒုးတၢ်ယၤလၢၤဘၣ်, ဒီးပကဟံးန့ၢ်ထံ ပကဟံးန့ၢ်ကီၢ်လီၤ. နကဟ့ၣ်ဒုးပှၤ, နမ့ၢ်တဟ့ၣ်ဒုးပှၤဘၣ်ဒီး ပကဒုးနၤလီၤ, ပကဒုးန့ၢ်ပထံပကီၢ်လီၤ. နမ့ၢ်တအဲၣ်ဒိးဒုးတၢ်ယၤတၢ်ဘၣ်ဒီး ကျဲအိၣ်ဝဲဒၣ်တဘိလၢနကဘၣ်ဟ့ၣ်ဒုးပထံပကီၢ်န့ၣ်လီၤ. အဃိန့ၣ်ဒီး တုၤလၢကရၢမိၢ်ပှၢ်အဂံၢ်မ့ၢ်ဆူၣ် အဘါမ့ၢ်ဆူၣ်ဘျီန့ၣ် ဘၣ်သ့ၣ်သ့ၣ်န့ၣ် ကရၢမိၢ်ပှၢ်အလဲၤစံးတၢ်ကတိၤတၢ်ဒီးဖးဝါဃံတန့ၣ် အလၢထီၣ်ပှဲၤထီၣ်ဘၣ်ဖုးကသ့သ့ၣ်သ့. မ့မ့ၢ်ဒ်သိးလၢ မ့ၢ်မၤသးဒ်အံၤန့ၣ်ဒီး ပကတဲမးဒ်လဲၣ်, ပှၤကညီသုးမုၢ်ဒိၣ်န့ၣ် အလီၤပျံၤပျါအလီၤဖးပိာ်က့ၤပိာ်ခီလၢလံ ဒီးကရၢမိၢ်ပှၢ်အဂံၢ်အဘါန့ၣ် အိၣ်တ့ၢ်က့ၤဖဲ အကယိတဲာ်လုၢ်ဖျံးဖိတဘိမး ယိတဲာ်ဝဲဒၣ်တနံၣ်လၢၤဘၣ်န့ၣ် ဒီးလၢအသုကလဲၤမၤဝဲဒၣ် NCA ကလဲၤမၤဝဲဒၣ်ထံကီၢ်ဒီတဘ့ၣ်တၢ်ပတုာ်တၢ်ခး လၢအသုကလဲၤဟံးန့ၢ်ထံကလဲၤဟံးန့ၢ်ကီၢ်န့ၣ် နသုဆိကမိၣ်ဝဲဒၣ်အလၢထီၣ်ပှဲၤထီၣ်ကသ့ဧါ, ဖးဝါဃံကဟ့ၣ်ဒုးအသုဧါ, ဖးဝါဃံတဟ့ၣ်ဒုးအသုဘၣ်, လ့ၤတက့ၤဖးဝါဃံတဟ့ၣ်ဒုးအသုဘၣ်. အဃိန့ၣ်ဒီး လၢပှၤကညီဖိ အဝဲထံၣ်ကၠိဝဲဒၣ်လၢ တၢ်လၢ NCA အဘျုးအဖှိၣ်တအိၣ်ဘၣ်သ့ၣ်မတၤတဖၣ်န့ၣ် အသုထံၣ်ကၠိဝဲဒၣ်ဖျါဒ်န့ၣ်, ဒီးအဘျုးအဖှိၣ်တအိၣ်ဘၣ်ဒီး ဘၣ်မနုၤဃိလၢအသုကဘၣ်လဲၤဝဲဒၣ်ဒ်လီၤ. တၢ်လၢအသုလဲၤဝဲဒၣ်ခဲအံၤန့ၣ် တမ့ၢ်လၢအသုကလဲၤမၤဝဲဒၣ်ထံကီၢ်ဒီတဘ့ၣ်တၢ်ပတုာ်တၢ်ခးန့ၣ်လၢၤဘၣ်. တၢ်လၢအသုလဲၤဝဲဒၣ် တၢ်လၢအသုမၤဝဲဒၣ်ခဲအံၤန့ၣ် အသုလဲၤမၤဝဲဒၣ်လၢအသုနီၢ်ကစၢ်တဂၤ ကအီၣ်ဘၣ်အီဘၣ်အဂီၢ်န့ၣ်သ့ၣ်ဃီလီၤ. ဒ်သိးလၢအသုဖိသုလံၤတအီၣ်ဘၣ်မ့ၤကိၢ်ဘီဘၣ်အဂီၢ်အသိးန့ၣ်ဒီး အသုလဲၤဝဲဒၣ် အသုမၤဝဲဒၣ်လၢ NCA အကျဲန့ၣ်သ့ၣ်ဃီလီၤ. အခီပညီန့ၣ် တမ့ၢ်လၢအသုကလဲၤမၤဝဲဒၣ် ထံကီၢ်ဒီတဘ့ၣ်တၢ်ပတုာ်တၢ်ခးလၢၤဘၣ်. အသုလဲၤမၤဝဲဒၣ်မုၢ်ကျိၤဝဲၤကွာ်, အသုလဲၤဃုအီၣ်ဃးအီၣ်, အသုလဲၤမၤသကိးက့ၤတၢ်ဒ်န့ၣ်သ့ၣ်ဃီလီၤ. အဃိန့ၣ် ပမ့ၢ်က့ၤကွၢ်ကဒါလၢထံလီၢ်ကီၢ်ပူၤအခဲအံၤန့ၣ် ပှၤကညီဖိသ့ၣ်ကိးဂၤဒဲး အိၣ်လၢထံချၢကီၢ်ချၢ, အိၣ်လၢကီၢ်ကၠီၣ်တဲၣ်ပူၤ, အိၣ်လၢထံဆၢကီၢ်ဆၢ, နသုအိၣ်လၢတၢ်လီၢ်လၢအဃၣ်ဃၢၤအနံၣ်လါယ့ၢ်သ့ၣ်မတၤတဖၣ်န့ၣ် တၢ်လီၢ် ဒ်သိးလၢထံလီၢ်ကီၢ်ပူၤန့ၣ် မ့ၢ်ပှၤအိၣ်မူဒ်လဲၣ် နသုတသ့ၣ်ညါဘၣ်. နသုမ့ၢ်ဘၣ်သးသ့ၣ်ညါန့ၣ် နသုကဘၣ်က့ၤလီၤကွၢ်ပၠးကွၢ် မ့ၢ်ပှၤအိၣ်မူဒ်လဲၣ်. ပှၤအိၣ်မူလၢထံလီၢ်ကီၢ်ပူၤခဲအံၤန့ၣ် ပှၤအိၣ်မူဒ်လဲၣ် နသုသ့ၣ်ညါ. ယကတဲပၠးနသု, နမၤသ့ဒီးနအီ, ယမၤသ့ဒီးယအီလီၤ. တၢ်တဲတဖၣ်န့ၣ် မတၤတဲဝဲလဲၣ်. ပှၤလၢအစုလိၤအိၣ်ဒီးတၢ်စိတၢ်ကမီၤ, ပှၤလၢအစုလိၤအိၣ်ဒီးတၢ်ခွဲးတၢ်ယာ်သ့ၣ်မတၤတဖၣ်န့ၣ် အသုတဲဝဲဒၣ်ဒ်န့ၣ်, အသုတဲဝဲဒၣ်ဒ်န့ၣ် အသုမၤဝဲဒၣ်န့ၣ်ဧါ, အသုမၤဝဲဒၣ်န့ၣ်, အသုမၤဝဲဒၣ်လၢအသုနီၢ်ကစၢ်တဂၤအဂီၢ်န့ၣ် အသုအီၣ်ဘၣ်ဝဲဒၣ်မဲာ်မဲာ်လီၤ. အသုတဘၣ်သူၣ်အုးသးအုး, အသုတဘၣ်ကိးသူၣ်ဂီၤသးတၢ်နီတမံၤမံၤဘၣ်. မ့မ့ၢ်ဒ်သိးလၢ ပှၤမုၢ်ဆ့ၣ်မုၢ်ဂီၤ ပှၤဒူဖိသဝီဖိ ကမျၢၢ်ထံဖိကီၢ်ဖိသ့ၣ်မတၤတဖၣ်န့ၣ်လီၤ. ဟးဃုမၤဝဲဒၣ်တသ့နီတမံၤမံၤဘၣ်. ကလဲၤလၢန့ၣ်ဒီး ကဘၣ်သူၣ်ပျံၤသးဖုးဝဲဒၣ်ကယီၤဘၣ်ကျီအ့ၣ်ပနၢ်အ့ၣ်, ကလဲၤကျဲလၢန့ၣ်တဘိဒီး ကဘၣ်သူၣ်ပျံၤသးဖုးဝဲဒၣ်ကယီၤဘၣ်ဆီအ့ၣ်ထွံၣ်အ့ၣ်, ကလဲၤလၢန့ၣ်ဒီး ကဘၣ်သူၣ်ပျံၤသးဖုးဝဲဒၣ်တၢ်မၤကိၢ်မၤဂီၤ တၢ်မၤကီမၤခဲ တၢ်မၤစံၣ်စိၤပ့ၤပိၤ. အဃိန့ၣ် ပှၤလၢတၢ်ကၠိတၢ်ကမီၤတအိၣ်လၢအသုစုပူၤဘၣ်သ့ၣ်တဖၣ်န့ၣ် ဃုအီၣ်ဃုအီဝဲဒၣ်တသ့နီတမံၤမံၤဘၣ်. ကဘၣ်အိၣ်လီၤဒိသံလီၤဘှးသံဝဲဒၣ်လၢအနီၢ်ကစၢ်အဟံၣ်ပူၤန့ၣ်လီၤ. ဒီးမ့မ့ၢ်ပှၤလၢတၢ်ကၠိတၢ်ကမီၤအိၣ်လၢအသုစုပူၤသ့ၣ်မတၤတဖၣ်န့ၣ်ဒီး အသုဟးဃုအီၣ်ဃုအီဝဲဒၣ်လၢအသုနီၢ်ကစၢ်တဂၤအဂီၢ်န့ၣ် ဃုအီၣ်ဃုအီဘၣ်ဝဲ. အဃိန့ၣ် ပှၤလၢအသုထံၣ်ကၠိဝဲဒၣ် NCA လၢအခီပညီအိၣ် လၢအလုၢ်အပှ့ၤအိၣ် လၢအကမၤလၢထီၣ်ပှဲၤထီၣ်ဝဲဒၣ် ပကညီအတၢ်မုၢ်လၢ်ကွၢ်စိသ့ၣ်မတၤတဖၣ်န့ၣ် အသုဒိးန့ၢ်ဘၣ်ဝဲဒၣ်တၢ်ဘျုးတၢ်ဖှိၣ်, အသုဒိးန့ၢ်ဘၣ်ဝဲဒၣ်အသုအီၣ်ဘၣ်အီဘၣ်, အသုဒိးန့ၢ်ဘၣ်ဝဲဒၣ်အသုတၢ်လိၣ်ဘၣ်သ့ၣ်မတၤတဖၣ်န့ၣ် အကျိၤအကျဲဒ်န့ၣ် တမ့ၢ်လၢပကညီဖိဒီတကလုာ်အဂီၢ်န့ၣ် တမ့ၢ်ဘၣ်. အဃိန့ၣ်ဒီး ခဲအံၤန့ၣ် ပှၤလၢအကဲခိၣ်ကဲနၢ်သ့ၣ်မတၤတဖၣ်န့ၣ်မး လၢအသုတၢ်ဖံးတၢ်မၤအဃိန့ၣ် လၢပှၤကမျၢၢ်ဖိ ကအိၣ်ခုၣ်ကအိၣ်ကဘၣ်သးလၢအသုတၢ်ဖံးတၢ်မၤအကဒုဖီလာ်န့ၣ် သ့အိၣ်အဂၤဧါ, တအိၣ်နီတဂၤဘၣ်. ဒီးလၢပှၤကဲ KNU ကရၢမိၢ်ပှၢ်သ့ၣ်မတၤတဖၣ်န့ၣ် လၢအကသူၣ်ထီၣ်ဘျၢထီၣ်န့ၢ်အပှၤကမျၢၢ်ဖိအတၢ်ဟးဃုအီၣ်ဃုအီအလီၢ်အကျဲန့ၣ် အိၣ်အဂၤဧါ, တအိၣ်နီတဂၤဘၣ်. ဒီးမ့ၢ်ဝံၤတၢ်လၢပကညီဖိသ့ၣ်မတၤတဖၣ်န့ၣ် ဘၣ်ဟးစံၣ်ဘၣ်ဟးဃ့ၢ်, ဘၣ်ဟးစံၣ်အိၣ်လၢပှၤထံပှၤကီၢ်, ဘၣ်ဟးဃ့ၢ်အိၣ်လၢပှၤထံပှၤကီၢ်, ဘၣ်ဟးဝၣ်တခိတၢ်လၢမံၤလၢပှၢ်ကျါ လၢကစၢၢ်ခိၣ်ကလိၤကျါ လၢသ့ၣ်တပီၤဝၣ်တပီၤဖီလာ် ဘၣ်ကီဘၣ်ခဲ ဘၣ်ဟးအိၣ်လၢပှၤထံပှၤကီၢ် ဘၣ်တၢ်မၤနၢၤမၤဆါသ့ၣ်မတၤတဖၣ်န့ၣ် အကဲထီၣ်စ့ၢ်ကီးတၢ်သူၣ်အုးသးအုးလၢကရၢမိၢ်ပှၢ်လၢပှၤကဲခိၣ်ကဲနၢ်သ့ၣ်မတၤတဖၣ်န့ၣ်အဂီၢ်ဧါ. တကဲထီၣ်တၢ်သူၣ်အုးသးအုးလၢပှၤကဲကရၢမိၢ်ပှၢ် ပှၤကဲခိၣ်ကဲနၢ်သ့ၣ်မတၤတဖၣ်န့ၣ်အဂီၢ်နီတမံၤမံၤဘၣ်. ဘၣ်မနုၤအဃိလၢတကဲထီၣ်တၢ်သူၣ်အုးသးအုးလၢအသုဂီၢ်ဘၣ်လဲၣ်. ခီဖျိသးလၢအသုဖံးသုမၤတၢ်န့ၣ် တမ့ၢ်လၢအသုဖံးသုမၤဝဲဒၣ်လၢပှၤကိးဂၤဒဲးအဂီၢ်ဘၣ်. တၢ်လၢအသုဖံးသုမၤဝဲဒၣ်န့ၣ် အသုဖံးသုမၤဝဲဒၣ်လၢအသုနီၢ်ကစၢ်တဂၤ ကအီၣ်ဘၣ်ကအီဘၣ်အဂီၢ်န့ၣ်သ့ၣ်ဃီလီၤ. အဃိန့ၣ်ဒီး တၢ်လၢ NCA န့ၣ် လၢအသုလံာ်ဖံးလံာ်မၤဝဲဒၣ်ခါအံၤန့ၣ် တမ့ၢ်လၢထံကီၢ်ဒီတဘ့ၣ်တၢ်ပတုာ်တၢ်ခးလၢၤဘၣ်. ကဲဝဲဒၣ်လၢအသုလဲၤမၤတၢ်နၢ်ပၢၢ်လိာ်သးဒီးဖးဝါဃံ, အသုလဲၤမၤဝဲဒၣ်မုၢ်ကျိၤဝဲၤကွာ် လၢအသုနီၢ်ကစၢ်တဂၤ ကအီၣ်ဘၣ်အီဘၣ်အဂီၢ်န့ၣ်သ့ၣ်ဃီလီၤ. မ့ၢ်ဝံၤတၢ်ဒီး ဒ်သိးလၢအသုဒံၣ်သုဖိတအီၣ်ဘၣ်မ့ၤကိၢ်ဘီဘၣ်အဂီၢ်န့ၣ်အသိးဒီး အသုဖံးသုမၤဝဲဒၣ်န့ၣ်သ့ၣ်ဃီလီၤ. တၢ်လၢ NCA န့ၣ် မ့ၢ်ကဲထီၣ်တပှၢ်တၢၢ်န့ၣ် ကဲထီၣ်လၢထးလံ, ကဲထီၣ်လၢပဖုကီၢ်ခိၣ်စီၤဘးအူကၠံဂဲၤလိာ်ဝဲဒၣ်အခါန့ၣ်လံ. တၢ်လၢတၢ်ပၢၢ်ဆၢအိၣ်ထီၣ်အံၤန့ၣ် ခီဖျိသးလၢပဖုကီၢ်ခိၣ်လဲၤဂဲၤလိာ်ဝဲဒၣ်တၢ်လၢတၢ်မုာ်တၢ်ခုၣ်အကျဲလၢတၢ်သွံၣ်တလီၤကၠီၤလၢတၢ်ညၣ်တလီၤတဲာ်ဘၣ် တလၢထီၣ်ပှဲၤထီၣ်ဘၣ်အဃိန့ၣ်ဒီး ပကညီတၢ်ပၢၢ်ဆၢန့ၣ် ကဘၣ်အိၣ်ထီၣ်န့ၣ်လီၤ. ဒီးတၢ်လၢပကညီတၢ်ပၢၢ်ဆၢအိၣ်ထီၣ်အံၤန့ၣ် ပကညီဖိကဘၣ်မၤမနုၤလဲၣ်. ယဆိကမိၣ်သးဒီး ပှၤလၢအကဲခိၣ်ကဲနၢ် ပှၤလၢအကဲသံၣ်ကဲသုးသ့ၣ်မတၤတဖၣ်န့ၣ်ဒီး အသုကဘၣ်သ့ၣ်ညါဝဲဒၣ်ကစီဒီလီၤ. ဒီးပှၤလၢအကဲသံၣ်ကဲသုး ပှၤလၢအကဲခိၣ်ကဲနၢ်သ့ၣ်မတၤတဖၣ် တၢ်လၢပကညီတၢ်ပၢၢ်ဆၢကဘၣ်အိၣ်ထီၣ်အံၤန့ၣ် ဘၣ်မနုၤအဃိလၢပကညီတၢ်ပၢၢ်ဆၢကဘၣ်အိၣ်ထီၣ်လဲၣ်, ဘၣ်မနုၤအဃိလၢပကဘၣ်ဝဲနုာ်လီၤလၢတၢ်ပၢၢ်ဆၢပူၤန့ၣ် အသုမ့ၢ်တသ့ၣ်ညါဝဲဒၣ်ဘၣ်ဒီး ပကဘၣ်နၢ်ပၢၢ်ဝဲဒၣ် ပှၤကဲသံၣ်ကဲသုးသ့ၣ်မတၤတဖၣ်န့ၣ် အဝဲတလိၤလိာ်သးဒီးသုးအတၢ်သိၣ်တၢ်သီဘၣ်, ကဲဝဲဒၣ်သုးယီၤသုးဘျၣ်, ကဲဝဲဒၣ်သုးဟးလံၣ်အီၣ်တၢ်ဟးလီၤအီၣ်တၢ်, ကဲဝဲဒၣ်တမျိးတမျာ်န့ၣ်သ့ၣ်ဃီလီၤ. မ့မ့ၢ်သုးလၢအလိၤလိာ်သးဒီးသုးတၢ်သိၣ်တၢ်သီန့ၣ်ဒီး အဝဲကဘၣ်သ့ၣ်ညါဝဲဒၣ် ဘၣ်မနုၤအဃိလၢပကဘၣ်နုာ်လီၤတၢ်ပၢၢ်ဆၢပူၤလဲၣ်, ဘၣ်မနုၤအဃိလၢပကညီတၢ်ပၢၢ်ဆၢန့ၣ် ကဘၣ်အိၣ်ထီၣ်လဲၣ်, အသုကဘၣ်သ့ၣ်ညါဝဲဒၣ်ကစီဒီန့ၣ်လီၤ. အဃိန့ၣ် တၢ်ဂ့ၢ်တၢ်ကျိၤလၢ ယကတဲဂုာ်ဒုးသ့ၣ်ညါဒုးနၢ်ဟူန့ၢ်နသုန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤပှဲၤပှဲၤအံၤန့ၣ်လီၤ. နသုကနၣ် မ့ၢ်ဝဲနသုနၢ်ပူၤ, မ့ၢ်လီၤပလိာ်လိာ်သးဒီးနသုသူၣ်နသုသး, မ့မ့ၢ်တၢ်တမံၤဃီတခါဃီဒီး နသုတၢ်ထံၣ်ကၠိ နသုတၢ်ကွၢ်ကၠိန့ၣ် သးပ့ၤနီၣ်ဆီၣ်ထံဆး, သးပ့ၤနီၣ်ဆီၣ်နီၤလီၤ, သးပ့ၤနီၣ်ဆီၣ်လူၤပျးဟ့ၣ်န့ၢ်ဘၣ်လၢယၤတက့ၢ်. မ့ၢ်ဝံၤဘျီန့ၣ်ဒီး ယမ့ၢ်ဆွံလီၤတၢ်ဂီၤမူလၢအသီအသီ, ယမ့ၢ်ပာ်ဖျါထီၣ်တၢ်ဂ့ၢ်တၢ်ကျိၤလၢအသီအသီ, ဒ်သိးလၢနသုကထံၣ်ဘၣ်, ဒ်သိးလၢနသုတတပျၢ်ဘၣ်, ဒ်သိးလၢနသုကကွၢ်ဒိးဘၣ်ဝဲဒၣ်ယတၢ်ဂီၤမူ EP ကိး EP ဒဲးအဂီၢ်အသိးန့ၣ် အိၣ်ခိးကနၣ်ဒီးအိၣ်ခိးကွၢ်ဒိးဘၣ်လၢကိး